ဂံၢ်ဘါလၢတဟါဘၣ်တဟါအဂီၢ်, တဂ့ၤ, တၢ်တတီတလိၤအကျဲ, ထါစံးထီၣ်ပတြၢၤအယုၢ် 22 အဆၢဖိ 7, တုၤပှၤအၢဖိမဲထီၣ် ဒ်နီၣ်ဧိၤမံၤဧိၤအသိးန့ၣ်, ဒီးပှၤမၤတၢ်အၢခဲလၢာ် ဘၣ်ထီၣ်ညီထီၣ်, ဒီးမ့ၢ်ဒ်သိးအကတုၤလၢတၢ်ဟးဂီၤလီၤစိၤလီၤထီလီၤ. တဘျီ, ယဖးဘၣ်လံာ်တဘ့ၣ် လၢအဘၣ်ထွဲဒီးကီၢ်ပယီၤအတၢ်အိၣ်သး ဖဲ 1962 နံၣ်ကတီၢ်, ကီၢ်ခိၣ်အူန့ၢ်ဝ့ ဂုာ်ဟံးန့ၢ်ထံကီၢ် တၢ်စိတၢ်ကမီၤအဆၢကတီၢ်အခါန့ၣ်လီၤ. လံာ်တၢ်ကွဲးအံၤစ့ၢ်ကီး မ့ၢ်တၢ်မ့ၢ်တၢ်တီလၢအဘၣ်ထွဲဒီး ကီၢ်ပယီၤအထံရူၢ်ကီၢ်သဲးအဂ့ၢ်န့ၣ်လီၤ. တၢ်ကွဲးသ့ၣ်တဖၣ် မ့ၢ်တၢ်လၢအပာ်ဖျါ ပှၤတတီတလိၤတဖၣ် ဒိးစိဝဲ ခီဖျိမၤသကိးတၢ်ဒီးထံကီၢ်ပှၤပၢတၢ်တဖၣ်အဂ့ၢ်န့ၣ်လီၤ. ဖဲန့ၣ်အစိၤဆၢကတီၢ် ပှၤမၤတၢ်တတီတလိၤတဖၣ် ဒိးစိဝဲ တုၤဒၣ်လဲာ်အိၣ်ဒီးအစိကမီၤလၢထံကီၢ်အဖီခိၣ်, မ့ၢ်တၢ်လၢအဝဲသ့ၣ်တဖၣ် ဘၣ်တၢ်ပာ်ဂံၢ်ပာ်ဘါအီၤ လၢပှၤပၢထံကီၢ်တဖၣ်အဃိလီၤ. တၢ်တတီတလိၤအကျဲခဲလၢာ် ဘၣ်ထွဲဝဲဒၣ်ဒီး ပှၤအၢပှၤသီသ့ၣ်တဖၣ်အံၤန့ၣ်လီၤ. ပှၤပၢထံကီၢ်တဖၣ် ဒ်သိးအဝဲသ့ၣ်အစိကမီၤ ကဂၢၢ်ကျၢၤဝဲအဂီၢ်, အဝဲသ့ၣ်စူးကါဝဲ ပှၤအၢသ့ၣ်တဖၣ်အံၤ လၢကျဲအဘူးလီၤ. အဝဲသ့ၣ်တဖၣ် သန့ၤလီၤအသးသကိးသကိး လၢအတၢ်ဖံးတၢ်မၤခံခီယၢ်ဘးန့ၣ်လီၤ. ပထံၣ်ဘၣ် ပှၤလၢပၢထံကီၢ်ခိၣ်နၢ်တဖၣ် မ့ၢ်ပှၤလၢအမၤတၢ်တတီတလိၤအဃိ, ပှၤအၢပှၤသီတဖၣ် အဂံၢ်ဆူၣ်ထီၣ် ဒီးအါထီၣ်ဝဲ တုၤဒၣ်လဲာ် ကဲထီၣ်က့ၤတၢ်ကီတၢ်ခဲ လၢထံကီၢ်အဂီၢ်န့ၣ်လီၤ. ဘၣ်ဆၣ် ဒ်လံာ်စီဆှံပာ်ဖျါဝဲအသိး, ပှၤတတီတလိၤ ဒီးပှၤအၢပှၤသီတဖၣ် မ့ၢ်ဘၣ်ထီၣ်ညီထီၣ် လၢအစိၤအဆၢကတီၢ်ထဲလဲၣ်ဘၣ်ဆၣ်, တုၤဝဲဒၣ်ဆူတၢ်ဟးဂီၤ လၢအတၢ်အိၣ်မူအပူၤခဲလၢာ်န့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, ထီဘိပကမ့ၢ်နဖိတဖၣ်လၢအရ့ဒီးနၤ, ဒ်သိးပကျဲအသုတကမၣ်လၢပတၢ်အိၣ်မူအပူၤတဂ့ၤအဂီၢ်, မၤစၢၤပှၤ, ဒီးနဲၣ်လိပှၤတက့ၢ်. လၢခရံာ်မံၤပဃ့ကညးနၤလီၤ. အၤမ့ၣ်.